တၢ်မၤလီၢ်, လၢတၢ်ဘၣ်ထွဲစ့ၢ်ကီးဒီးပဝဲမုၣ်ကီၢ်ချၢတၢ်အိၣ်ဖှိၣ်, အိၣ်ဒီးတၢ်ဘျၢထံလီၢ်သီသီတဖျၢၣ်, ဘၣ်တၢ်တဲလၢပှၤတၢ်လ့ပီၤလီၤ. ပှၤလၢမၤသကိးတၢ်န့ၣ် ပှၤဖိဆၢ, အဃိဒီး ဝံၤမူနီၢ်နီၢ်ဒံးဘၣ်, ဂီၤညါအံၤ တၢ်မၤဘျၢထံ 12 ဂၤ, လၢတၢ်မၤလီၢ်ဝဲန့ၣ် ပှၤဘျၢထံအါလၢကတၢၢ်န့ၣ် ညါအံၤလီၤ. အဃိန့ၣ် တနံၤညါပသးခု, မိၢ်ပၢ်သးခု, ပှၤလၢဒိးဘျၢထံသးခု, ဒီးကစၢ်ယွၤကသးခုန့ၣ်လီၤ. ကဲသးခုဒ့ကံကိးဂၤဒဲး. ကဲပကနိးဆဲးန့ၣ်, ဟဲနိးဆဲးအီၤဒ်အံၤ, ဟဲ စဲးမ့ၢ်ဝံၤလၢန့ၣ် ပကလဲၤဆူသရၣ်အသီတဂၤဒီး ယအဲၣ်ဒိး ဖးန့ၢ်လံာ်စီဆှံတစဲးဖိန့ၣ် အဝဲ လံာ်စီဆှံတၢ်မ့ၢ်တၢ်တီတဲဝဲဒၣ်, တမ့ၢ်လၢပတဲလၢပကိာ်ဘၣ်လံာ်စီဆှံ ယွၤကလုၢ်ကထါတဲဝဲလီၤနီၤ. စံးထီၣ်ပတြၢၤ 135 အဆၢဖိ 5 န့ၣ်, အဂ့ၢ်ဒ်အံၤ, ယသ့ၣ်ညါလၢယွၤမ့ၢ်တၢ်အဒိၣ်, ဒီးကစၢ်ဒိၣ်န့ၢ်ကယဲၢ်တၢ်ခဲလၢာ်တက့ၢ်လီၤ. ကစၢ်ယွၤတဂၤအံၤဒိၣ်လၢကတၢၢ်လၢတၢ်ခဲလၢာ်ဖီခိၣ်, ပဘၣ်သ့ၣ်ညါ ဒီး 136 ဆၢဖိ 2 န့ၣ်, ဆၢဖိ 1 န့ၣ် စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်လီၤစိၤလီၤထီလီၤ. နမ့ၢ်နာ်ယွၤ စံးထီၣ်ပတြၢၤယွၤ ဘူၣ်ထီၣ်ဘါယွၤ တၢ်ဘျုးတၢ်ဖှိၣ်တစိၤသး ခီပညီဘၣ်ဝဲနီၤ. စံးထီၣ်ပတြၢၤယွၤတက့ၢ်, စံးထီၣ်ပတြၢၤယွၤတဖၣ်အယွၤတက့ၢ်. အဂ့ၢ်ဒ်အံၤ, အဘျုးအဖှိၣ်လီၤစိၤလီၤထီလီၤ. ဖးမုၢ်ယဲနီၤ, လီၤစိၤလီၤထီယဲဒီး မ့မ့ၢ်ကၠိတလီၤ, နမ့ၢ်ကၠီကၠီရံၤ မ့ၢ်သံလီၤဝံၤလီၤ, ယအဲၣ်ဒိးတဲကဒါတဲဝဲဒ်လီၤ. ယလဲၤယတၢ်လၢ ယမ့ၢ်တဲဒၣ်န့ၣ် ဘၣ်ယၤဒီး တၢ်ဒိၣ်ပတြၢၤတဲယၤ, မ့ၢ် တၢ်ဒိၣ်သးဒူဒီး မ့ၢ်တဲဒၣ် တဲထဲလဲၤနဂၤကါဒ်, တၢ်ပလဲၤဘၣ်ဒီး အဲၣ်ဒိးတဲယဲဒီး လၢကၠီၤနိအၤအကဘီန့ၣ် ယလဲၤတုၤ, ကၠီၤနိအၤတ့ထီၣ်ကဘီနီၤ, တချုး ဟီၣ်ခိၣ်အံၤကိးဝဲတၢ်စံၣ်ညီၣ်လီၤ, ကၠီၤနိအၤဟီသးစံၣ်တဲၤတဲလီၤ မတၤတဂၤနၢ်ဃုာ်ဘၣ်, တ့ထီၣ်ကဘီတၢ်ကိၢ်ကျ့ပှံၤလံကျံန့ၣ် ပှၤတဲဆါအီၤန့ၣ် မ့ၢ်အပျုၢ်တြီၢ်သံကွၢ်, တၢ်ကိၢ်တၢ်ဂ့ၤ ထံကလုာ်ဘိတၢ်ဒ်လဲၣ်နီၤ, နာ်က့န့ၣ် မုၢ်တနံၤဖဲတ့ထီၣ်ကဘီန့ၣ် ကိးဝဲဖီၣ်ယၢ်လီၤသ့ၣ်တၢ် ပှၤဟဲနံၤဝဲဖးလဲၣ် မုၢ်တနံၤဖဲ ထံလုာ်ဘိတၢ်န့ၣ် ကဘီန့ၣ်ထီဆါလဲၣ်နီၤယၤနီၤ အပျၢ် 300, နကကၠီၤထီၣ် 50 နီၤ, အဝဲ အဒီၣ်ဃီန့ၣ် 30, ကဘီဖးဒိၣ်မ့ၢ်န့ၣ် ဆၣ်ဖိကီၢ်ဖိမိၢ်ဒုဖးဒု, အဝဲသ့ၣ်ဟံၣ်ဖိဃီဖိအဂၤလဲၣ်, ဃိးဂၤန့ၣ် ဒိကနၣ်ကစၢ်အကလုၢ်ကထါဒီး ဒ်ကစၢ်မၤလိာ်မၤအဃိန့ၣ်မူဝဲ, အဃိန့ၣ်ဒီး ပသုတလီၤလၢတၢ်သံလီၤဆူလီၤယိာ်ရံၤန့ၣ် ပတဲလီၤပသး ပကမူသကိးနီၤ, ယၤန့ၣ် ယတဲ ယကွၢ်မ့ၢ် ယလဲၤတုၤဘၣ်ယတဲမး ယထံၣ်ဘၣ်လၢယမဲာ် ယလဲၤတုၤလၢကစၢ်ယ့ၣ်ၡူးခရံာ် အဝဲအိၣ်ဖျဲၣ်ထီၣ်လီၢ် ကီၢ်ယူဒၤဘ့းတလ့ဃ့ၣ်, ယလဲၤတုၤလၢကစၢ်ယ့ၣ်ၡူးခရံာ်ဒိးသံသးလၢသ့ၣ်ဖျၢၣ်ထူစံလၢကရၤနံဒီခိၣ်, ယလဲၤတုၤဘၣ်, ယလဲၤတုၤဘၣ်လၢကစၢ်ယ့ၣ်ၡူးခရံာ်ပှၤခူၣ်လီၤ, ဂဲၤဆၢထၢၣ်သမူထီၣ်က့ၤ ဖဲန့ၣ်ကစၢ်ယ့ၣ်ၡူးခရံာ် ဖဲပှၤဂီၢ်မုၢ်ပှၤပျဲၢ်ဘီၣ်ကိးဒၣ်ကိးဒၣ် ဘၣ်ယိၣ်ဘၣ်ကိးဒၣ် ပကစၢ်ရ့သံလံ တဘျီညါမၤဒ်လဲၣ်, ဖဲအခါန့ၣ် ကစၢ်ယ့ၣ်ၡူးခရံာ်လီၣ်ဖျါသးလၢခၢၣ်သး, မ်တၢ်ဃူတၢ်ဖိးအိၣ်ဒီးသု, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. ဖဲပတဲတၢ်ခါအံၤမး, ပတဲဘၣ်အထူၣ်ဂ့ၢ်ယွၤကျိၤန့ၣ် ကစၢ်ယ့ၣ်ၡူးခရံာ်လၢပကျါလီၤ ပှၤသ့ၣ်ညါနီၤ, ကစၢ်ယ့ၣ်ၡူးခရံာ်အဲၣ်ပှၤလီၤ, အဲၣ်ယဖိယလံၤဘၣ်န့ၣ်ဧါ, သရၣ်ဖးတဂၤဝံၤတဂၤတဲယဂ့ၢ်မး ဒီးပှၤဘူၣ်ဖိခိၣ်နၢ်ဝါကနၣ်ယဂ့ၢ်မး, ကစၢ်ခရံာ်အိၣ်ဒီးပှၤလီၤ. အဃိန့ၣ် ပတၢ်အိၣ်မူပသးပနီၣ်ဖိ ပမ့ၢ်တၢ်ဒ်လဲၣ်န့ၣ် တအိၣ်ဒၢလၢယွၤမဲာ်ညါဘၣ်. ယွၤဆိၣ်ဂ့ၤသုကိးဂၤဒဲး ကဲဒဲးယုၢ် သးစံးကစၢ်လၢယွၤဒီးပှၤကညီမဲာ်ညါ, လၢသုကဲထီၣ်ပှၤခရံာ်ဖိလံအဃိန့ၣ် ပသးခုမး, ကစၢ်ယွၤကသးခုန့ၣ်လီၤ. ဖိသဒါဟဲက့ၤလံဒီးအါအပၢ် သူၣ်ခုသးခု, မိၢ်သံလီၤသိလီၤဘီၣ် မ့ၢ်တလဲၤလီၤဘီၣ်, ပကတဲတီနၢ်တၢ်ကူတၢ်သိးသီခဲလၢာ် ဖိသဒါဟဲက့ၤလၢပၢ်လံ ပၢ်သးခုအသိးန့ၣ်, တနံၤညါအံၤသုသးခု, ယကွၢ်လၢသုသးခု, တနံၤညါအံၤယွၤသးခုဃုာ်ဒီးဝဲကိးဂၤဒဲး ပသးခုဃုာ်ဒီးသုလီၤ. ပဆၢဂ့ၤဆၢဝါလိာ်သးလီၤ. ပှၤတဂၤမ့ၢ်လၢခရံာ်မ့ၢ်တၢ်တ့အသီလီၤ. တၢ်လီၢ်လံၤပူၤဝဲခဲလၢာ်, တၢ်ခဲလၢာ်ကဲသီလံ. ပုၢ်ဝဲၢ်သ့ၣ်ဧၢ, ယပာ်သးလၢယမၤန့ၢ်လံတၢ် မ့မ့ၢ်တၢ်မံၤယပာ်သးပနီၣ်တၢ်လီၢ်ခံ, ယယူၤဘၣ်တၢ်လၢမဲာ်ညါယုၢ် ယကန့ၢ်ဘၣ်တၢ်ဘျုးဘၣ်ဃးဒီးတၢ်ကိးထီၣ်ထီလၢယ့ၣ်ၡူးခရံာ်ပူၤလီၤ. မ်ယွၤဆိၣ်ဂ့ၤသုဒီးသုကဲထီၣ်ခရံာ်ဖိဟံၣ်ဖိဃီဖိလၢအဂ့ၤ, သ့ၣ်နီၣ်မုၢ်အိၣ်ဘှံးနံၤလၢသုကဖးစီဆှံအီၤ, ဒီးဖးလံာ်စီဆှံ ဘါထုကဖၣ်, ဒီးရ့လိာ်သးဒီးယွၤ, ယွၤကဆိၣ်ဂ့ၤသုလီၤ. သုဖးလံာ်ဘၣ်. ပဃ့သရၣ်မုၣ်ဟဲအိၣ်သကိးဒီးမၤလိအါလီၤ. အိၣ်လၢမူခိၣ်ပၢ်ဧၢ, ယမၤကဘၣ်လီၤ, ယမၤဘၣ်. အဃိန့ၣ်ဒီး ယတဲလံာ်စီဆှံ သုဖးလံာ်စီဆှံမ့ၢ်ဖးဒီး ဖးလံာ်စီဆှံသုအိၣ်, လံာ်စီဆှံကဒီသဒၢဝဲတၢ်ခဲလၢာ်, ယွၤကဒိးသူၣ်ဒၢဝးတရံးဝဲလၢပျံၤအီၤလီၤ. လၢတၢ်သံကစီၣ်ယတပျံၤတၢ် ယွၤအိၣ်ဒီးပှၤလီၤ. မ့ၢ်ဖိဒါဒ်မၤဘၣ်, ဖိဒါဒ်မၤလၢ သ့ဒ်သိးလဲၣ်နီၤ, မ်ယွၤဆိၣ်ဂ့ၤသုကိးဂၤဒဲး, ပဘါထုကဖၣ်ယွၤနီၤ. နအိၣ်တၢ်အံၤလီၤ, သ့နတဲဝဲ. လၢပှၤတစးဝဲယ့ၣ်ၡူးခရံာ်အမံၤ လၢကသံ လီၤန့ၢ်က့ၤအဝဲ တၢ်ဘါလီၤ. နဝဲဒီး နဝဲပာ်တ့ၢ်ဝဲလံ, ပာ်တ့ၢ်ဝဲဃိန့ၣ်